ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၤ ကဲပူၤဒုၣ်ပူၤဒါနီၤ, ကဲမိၢ်န့ၣ်နီၤ ဘၣ်ကွၢ်ဖိတခီခီ မၤတၢ်တခီခီန့ၣ်နီၤ တဘျီတခီန့ၣ် တံာ်တာ်ဒိၣ်မးနီၤ. အဃိသတးန့ၣ် မၤတၢ်ကစီၣ်န့ၣ် ဖိခံဂၤန့ၣ် ပာ်မံအီၤန့ၣ် အဆံးတဂၤန့ၣ်တမံဘၣ်နီၤ, ကဟဲဃီၤ ကဟဲဃီၤ ဘၣ်က့ၤဒူအီၤဃါအီၤမးန့ၣ်မံနီၤ. အဃိသတးန့ၣ် တဘျီတခီၣ်န့ၣ် ပှၤလၢအတဲဆါယၤလၢ ယအိၣ်တဂၤဟါတဂၤ တဟးကိးဖိဝဲရှဲ တသ့ၣ်ညါဘၣ်နီၤ. ဟံၣ်ပူၤဃီပူၤန့ၣ်နီၤ ဟံၣ်ချၢဘၣ်မၤ ဟံၣ်ပူၤဘၣ်မၤ ဘၣ်ဃုစ့ယဘၣ်ကွၢ်ဖိစ့နီၤ. ပှၤလၢအဝဲန့ၣ် အတနၢ်ပၢၢ်ရှဲန့ၣ်နီၤ တဲဆါနီၤ. အဃိသတးန့ၣ် ယၤန့ၣ် ယမ့ၢ်ထံၣ်ပှၤတၢ်အိၣ်မူဒ်လဲၣ်ဒ်လဲၣ် ပှၤဟံးဝၤဂၤ 20 30 သ့ၣ်ဂ့ၤသ့ၣ်န့ၣ် တမ့ၢ်တၢ်ဂ့ၢ်တတဲဘၣ်. ဘၣ်မနုၤဃိလဲၣ်နီၤ, ပှၤတဂၤတဂၤန့ၣ်နီၤ အတၢ်လဲၤခီဖျိအတၢ်တူၢ်ဘၣ်န့ၣ် တသ့ၣ်ညါဘၣ်နီၤ, တလိၣ်ဟးတဲဆါလိာ်သးဘၣ်. Okay, ခဲအံၤန့ၣ် ယကတဲပျးသုနီၤ, ကီၢ်ပယီၤဒၣ်ဝဲန့ၣ် မင်းအောင်လှိုင် ဝံၤအလီၢ်ခံန့ၣ် ပှၤပိာ်ခွါလၢနီၤ အသးဟ့အီၤအါကတၢၢ်န့ၣ်နီၤ ကမ့ၢ်ဝဲဒၣ်နီၤ တၢ်ပိာ်မုၣ်ဖိဝဲအံၤအပၢ်လီၤနီၤ. တၢ်ပိာ်မုၣ်ဖိဝဲအံၤန့ၣ် အမံၤမ့ၢ်ဝဲဒၣ် Jane Doe နီၤ, သုကသ့ၣ်ညါအီၤလီၤ. အမံၤမ့ၢ်ဝဲဒၣ် Jane Doe, ဒီးအဝဲအ video ဟဲထီၣ်ဝဲဒၣ်အခီၣ်ထံးန့ၣ် အဝဲဟးဆါအီၣ်ဝဲဒၣ် တခီသၣ်အသိးမ့ၢ်နီၤ, ဟးဆါအီၣ်ဝဲဒၣ်တခီသၣ်အသိး ဘျီဒ်န့ၣ် ဟးဝဲဒၣ်ဒီးအပုၢ်တဂၤနီၤ, ဘျီအဝဲကွၢ်ထွဲဒၣ်အမိၢ်န့ၣ်ဆိးက့နီၤ, ဘျီအဝဲအဒီပုၢ်ဝဲၢ်အိၣ်ဒီဒူၣ်အပၢ်အီၤဒ်န့ၣ် တမၤတၢ်ဘၣ်, အပၢ်အီၤဒ်န့ၣ် တဲဝဲဒၣ်လၢအယီၢ်ဒ့ဆါမ့ၢ်နီၤ. ဒီးဖဲန့ၣ်န့ၣ်နီၤ စးလၢအဝဲတဲအီၤန့ၣ်နီၤ အတဲဒၣ်ကလံၣ်ချ့ဘျီန့ၣ် အတဲဒၣ်န့ၣ်လီၤအဲၣ်တမံၤက့မ့ၢ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ဃဲၤဃဲၤသူၣ်သူၣ်ဖံးဖိနီၤ လီၤသးကညီၤဒိၣ်မး, ဒီးပှၤသးကညီၤဒီဒူၣ်ဘျီဒ်န့ၣ်နီၤ ပှၤလဲၤ ဒ်သိးပှၤလဲၤမၤစၢၤအီၤမ့ၢ်နီၤ, ပှၤနီၤလဲၤဟ့ၣ်မၤဘူၣ်ဒီးအဝဲန့ၣ် ပှၤကိးဒိဝဲဒၣ် တၢ်ဂီၤသ့ၣ် video သ့ၣ်ဒီးအဝဲန့ၣ် ကြော်ငြာသ့ၣ်ဒီးလၢခံန့ၣ် အဝဲအမံၤဒိၣ်ထီၣ်မ့ၢ်နီၤ. အမံၤဒိၣ်ထီၣ်န့ၣ်တယံာ်ဘၣ်န့ၣ် အဝဲအမိၢ်ဒၣ်ဝဲန့ၣ်သံနီၤ, မိၢ်ဒၣ်ဝဲသံ ဘျီဒ်န့ၣ် အဝဲအိၣ်တ့ၢ်ဝဲဒၣ်ဒီးအပၢ်တဂၤန့ၣ်နီၤ. ဒီးအပၢ်တဂၤန့ၣ်အီၤဒ်န့ၣ်နီၤ ဖဲန့ၣ်ခါန့ၣ် တဲဝဲဒၣ်လၢ အယီၢ်ဒ့ဆါသ့ၣ်အတမၤတၢ်ဘၣ်နီၤ, အိၣ်လၢဟံၣ်လီၤနီၤ. အဖိအီၤဒ်န့ၣ် အိၣ်တပြၢညါနီၤ, ဃုဂၤနွံဂၤဘၣ်ညါညါ အဖိတပြၢညါ. ဘျီအမါသံကန့ၣ်ဝံၤအလီၢ်ခံန့ၣ် Jane Doe ဒၣ်ဝဲန့ၣ် ပှၤသးကညီၤနီၤ, ပှၤသးကညီၤဘျီန့ၣ် social media ပှၤတနီၤနီၤတဲဒၣ် အၢ ပှၤတဒူၣ်န့ၣ် ဟးမၤအီၣ်စ့လၢဖိသၣ်ဖီခိၣ်လီၤနီၤ, လဲၤဒိတၢ်ဂီၤ လဲၤဒိ video လဲၤမၤဘူၣ်တစဲးတမှဲးဝံၤအီၤဒ်န့ၣ် အဝဲသ့ၣ် အမံၤဒိၣ်ထီၣ်မတၤဒိၣ်ထီၣ် ဖိသၣ်အီၤဒ်န့ၣ် ဘၣ်က့ၤက့ၤလၢအတၢ်အိၣ်မူလၢအလီၢ်လီၢ်လီၤမ့ၢ်နီၤ. အဃိသတးန့ၣ်နီၤ ပှၤလၢအလဲၤမၤစၢၤတၢ်သ့ၣ်တဖၣ်တဲဒၣ်မ့ၢ် တမ့ၢ်ဒ်န့ၣ်ဘၣ်မ့ၢ်နီၤ, တမ့ၢ်လၢပမၤအီၣ်ဒၣ်လၢ ဖိသၣ်ဝဲအံၤဖီခိၣ်ဘၣ်မ့ၢ်နီၤ. အဃိသတးန့ၣ် လၢခံန့ၣ် စံးသူးပျၢ်ကၠိၣ်နီၤ, အဝဲမံၤနီၢ်ကီၢ်ကလဲၣ်သ့ၣ်ညါဘၣ်နီၤ, အဝဲမၤစၢၤဝဲဒၣ်နီၤ, အဝဲမၤစၢၤဝဲဒၣ် Jane Doe တဂၤအံၤနီၤ, လၢအဝဲလဲၤကိးဝဲဒၣ်လၢပှဲၤ ဒ်သိးလဲၤသးဝံၣ်ဒၣ်မ့ၢ်ဂ့ၤ လဲၤဒိ TikTok နီၤ, လဲၤဒိဝဲဒၣ်အဝဲန့ၣ် ကြော်ငြာဖိတၢ်ဖိဒီး အဝဲန့ၢ်ဘၣ်ဝဲဒၣ်စ့န့ၣ်နီၤ, န့ၢ်ဘၣ်ဝဲဒၣ်စ့, ဒီးလၢခံတဝဲန့ၣ်နီၤ တၢ်ပိာ်မုၣ်လၢအသးဂ့ၤတဂၤနီၤ, လၢအမံၤမ့ၢ်ဒၣ် ဆူဆူဆူနီၤ, ဆူဆူတဝဲန့ၣ်နီၤ အဝဲအိၣ်ဝဲဒၣ်ဒီး ဆိုင် သ့ၣ် ဒီးတၢ်ဖံးတၢ်မၤက့မ့ၢ်နီၤ, ဒီးအဝဲကိးအိၣ်ဝဲဒၣ် တၢ်ပိာ်မုၣ်ဖိ Jane Doe တဂၤအံၤနီၤ, ကိးအိၣ်ဝဲဒၣ်ဒီး မၤလိဝဲဒၣ်အီၤ ဒ်သိးဒုးထီၣ်က့ၤဝဲဒၣ်အကၠိနီၤ, မၤလိဝဲဒၣ်တၢ်သ့တၢ်ဘၣ်သ့ၣ်မ့ၢ်ဂ့ၤနီၤ, ဒုးအိၣ်ဝဲဒၣ်ကဆှဲကဆှီဒီး တၢ်ပိာ်မုၣ်ဖိ Jane Doe ဝဲအံၤန့ၣ် အဒိဝဲဒၣ် တၢ်ဂီၤမူဖိ တၢ်ဂီၤမူဒ်တမ့ၢ် ကြော်ငြာဖိတၢ်ဖိဒီး မ့ၢ်န့ၢ်ဝဲဒၣ်စ့န့ၣ်နီၤ, အဝဲစူးဃာ်စၢၤဝဲဒၣ်တနီၤ ပှ့ၤန့ၢ်ဝဲဒၣ်ဖဲထူဖိတၢ်ဖိအတၢ်ကူတၢ်ကၤလၢအဂ့ၤမ့ၢ်နီၤ, ဒီးတယံာ်ဘၣ်ဒ်န့ၣ်နီၤ အပူၤကွံာ်စးသီန့ၣ် ပထံၣ်ဝဲဒၣ်လၢနီၤ video သ့ၣ်တဖၣ်ဟဲဖျါထီၣ်ဝဲဒၣ်လၢအပၢ်တဝဲန့ၣ်နီၤ သးလီကိးက့ၤဝဲဒၣ်အဖိမုၣ်နီၤ, ဒီးအပၢ်တဝဲန့ၣ်နီၤ သးလီကိးက့ၤဝဲဒၣ်အဖိမုၣ်ဒီး ပကတဲမ့ၢ်အၢဒီးပှၤပၢ်ဒီးပှၤကိးက့ၤပှၤဖိမုၣ်ဘၣ်မတၤဒ်လဲၣ်, နာ်က့သ့ၣ်န့ၣ် သၢတမံၤန့ၣ် အပၢ်တဂၤအံၤန့ၣ် ကၢၣ်နီၤ တမၤတၢ်ဘၣ်နီၤ, အမါအိၣ်ဒံးခါန့ၣ်နီၤ တ့ဖိဒီး တ့ဖိတဂၤဝံၤတဂၤနီၤ, ပှၤပိာ်ခွါတနီၤနီၤကၢၣ်သံနီၤ, ယတကးကီၢ်ဘၣ် ယနၢ်ဟူဝဲဒၣ်နီၤ, လၢအမဲရကၤပူၤန့ၣ် ပှၤကညီဖိဟဲအိၣ်န့ၣ်ယၤ အမါမၤလဲၤလူၢ်အဝၤန့ၣ် အတမၤတၢ်နီတဘျီဘၣ် အိၣ်တဒူၣ်နီၤ, တမ့ၢ်လၢအဆိးက့ဆါဘီက့ဘၣ်နီၤ, အိၣ်ကန့ၣ်လီၤနီၤ ကၢၣ်မ့ၢ်နီၤ, ပှၤပိာ်ခွါကၢၣ်အိၣ်တနီၤနီၤ, ခဲကၢၣ်န့ၣ် ပိာ်ခွါကတဲအါဒီးလၢမၤတၢ်လဲၤလူၢ်နီၤ, သရၣ်မုၣ်မုၣ်တဲအါတဘၣ်ဘၣ်နီၤ, it's not like that နီၤ, ယတဲဒၣ်လၢပှၤတနီၤ, အဃိသတးန့ၣ်နီၤ Jane Doe အပၢ်တဝဲန့ၣ်နီၤ ကဲပှၤပိာ်ခွါဒ်န့ၣ်တကလုာ်နီၤ, ဒီးအဝဲသးလီကိးက့ၤဝဲဒၣ်အဖိမုၣ်ဘျီဒ်န့ၣ်နီၤ, တဲဝဲဒၣ်လၢအဖိမုၣ်လဲၤအိၣ်လၢပှၤအိၣ်အန့ၣ် တဲဝဲဒၣ်လၢ အဝဲန့ၣ် အဝဲ တဲဝဲဒၣ်လၢမ့ၢ်ဃ့တၢ်သ့ၣ်မတၤသ့ၣ်န့ၣ်နီၤ, ဒ်သိးပှၤအ့န့အီၤသ့ၣ်မ့ၢ်နီၤ, ပှၤအ့န့အီၤဒီးပှၤကအ့န့ဝဲယၤ, နကဲပိာ်ခွါသးပှၢ်ဒံၣ်ချံခံတိၢ်လီၤတဂ့ၤနီၤ, နမၤတၢ်တမုာ်ဘၣ်နီၤ, နဃ့အီၣ်ဃုဘ့ၣ်ဃုသးလၢပှၤအိၣ်ကမၤကလဲၣ်နီၤ, ပှၤကွၢ်ထွဲစၢၤနဖိမုၣ်တဂၤ ပှၤဒုးအိၣ်လၢကၠိ, ပှၤဒုးအိၣ်ဂ့ၤဂ့ၤဝါဝါဂ့ၤဂ့ၤဘၣ်ဘၣ်နီၤ, တုၤဒၣ်လဲာ်လၢအဝဲန့ၣ် အဝဲအမဲာ်သးဖိတဝဲနီၤ ဖျါ ကဆှဲကဆှီဝါထီၣ်နီၤ, ဒိတၢ်ဂ့ၤထီၣ်ဖးဒိၣ်ညါမ့ၢ်နီၤ, ဒီးကတိၤတၢ်သ့ၣ်မနုၤသ့ၣ်စဲးလၤထီၣ်ဒ်န့ၣ်နီၤ, တဘၣ်ဟးတီဆါလၢအဝဲန့ၣ်တခီသၣ်လၢတၢ်ကိးကျါဘၣ်, မၤစၢၤဘၣ်ဟံၣ်ဖိဃီဖိစ့နီၤ, ဒ်သိးအဒိၣ်ကၠီၣ်ညါဖိတၢ်ဖိအစ့မ့ၢ်န့ၢ်န့ၣ် ဟ့ၣ်ဘၣ်အပၢ်ယံၤမ့ၢ်နီၤ, နက့အပၢ်န့ၣ်တဲဒၣ်လၢ ပှၤသံကွၢ်လၢ ပှၤမၤစၢၤနၤစ့ဧါ, မ့ၢ်ကန့ၣ် ပှၤကိးနဖိမုၣ်တဲပှၤမၤစၢၤစ့နီၤ, နက့တဲဒၣ်လၢ ပှၤမၤစၢၤနၤက့ ပှၤတဲတၢ်ဆါဘျီဒ်န့ၣ် သးကဘၣ်တူၢ်လီၤနီၤ, ဒီး ယၤနာ်က့သ့ၣ် ယမ့ၢ်ကွၢ်ထွဲစၢၤပှၤဖိဒီး ပှၤပၢ်တဖံးတမၤတၢ်ဘၣ် အိၣ်လၢဟံၣ်နီၤ, ဒီးပြၢၢ်ဒီး တံၤဒီးဖိမ့ၢ်ဝံၤန့ၣ် ဃ့တၢ်ကိးဘျီဒဲဒ်နမၤတပ့ၢ်ဘၣ်မ့ၢ်ဧါနီၤ, မ့ၢ်ဃ့တဘျီတခီၣ်န့ၣ် တၢ်ဂ့ၢ်ကီဒိၣ်ဘၣ်မ့ၢ်နီၤ, ဘျီဒ်န့ၣ် အဝဲသးလီက့ၤဝဲဒၣ်အဖိမုၣ်ဝဲန့ၣ် ပှၤဘၣ်ယိၣ်ဒၣ်ညါနီၤ, ဘျီန့ၣ် interview video လၢပှၤ interview အီၤန့ၣ်နီၤ, ပှၤနုာ်လီၤကွၢ်န့ၣ် ပှၤကီၢ်ပယီၤန့ၣ် အါတက့ၢ်ပှၤဆိၣ်အီၤမ့ၢ်နီၤ, ပှၤတဲလၢအကဲလၢပၢ်လၢအတကျၢၤသံဘၣ်နီၤ, အဝဲန့ၣ် ထဲလီၤလၢပှၤကနၣ်တဲအန့ၣ် ကဲထီၣ်ဒ်သိးတၢ်အၢတၢ်သီမ့ၢ်နီၤ, အကက့ၤကိးက့ၤအဖိမုၣ်အကမၤမတၤလဲၣ်, တဲဝဲဒၣ်လၢ အဖိခွါသ့ၣ်န့ၣ် တမၤစၢၤတၢ်လၢဟံၣ်ပူၤဘၣ်, အဖိခွါသ့ၣ်အိၣ်ဝဲဒၣ် 16 နံၣ် 17 နံၣ်လံ, 16 နံၣ် 17 နံၣ်လံ တမၤစၢၤအပၢ်ဘၣ်, လၢအပၢ်ကမၢဝဲဒၣ်အဖိမုၣ်ဟဲက့ၤဒီး ဟးတီဆါအီၤဝဲဒၣ်စံသံနီၤ, ကမၢဝဲဒၣ်အဖိမုၣ်ဟဲက့ၤအိၣ်ဒီး ဟးတီဆါအီၤဒီးစံသံ, နဆိကမိၣ်စၢ်ဝါနီၤ, နကဲမိၢ်ပၢ်တဂၤန့ၣ် နလုၢ်နဖိ မ့ၢ်တဂ့ၤတဝါမ့ၢ်တကဲနီၤ, ခီဖျိလၢတၢ်အိၣ်သးအါမံၤအဃိ ပှၤမ့ၢ်လုၢ်န့ၢ်နၤ ပှၤမ့ၢ်ပာ်န့ၢ်ဂ့ၤဝါဝါန့ၣ် နကဘၣ်လဲၤဘါလီၤဒံးပှၤညီဒံးနီၤ, အဝဲဒ်န့ၣ်တမ့ၢ်ဘၣ်နီၤ, အဝဲကကိးက့ၤဝဲဒၣ်အဖိမုၣ်ဒီး ကမၢဝဲဒၣ်အဖိမုၣ်ဟးတီဆါအီၣ်ဒၣ်လၢတၢ်ကိးကျါန့ၣ်နီၤ, အဃိသတးန့ၣ် စံးတူးပျၢ်ကၠိၣ်နီၤ တၢ်ပိာ်ခွါန့ၣ် အဝဲအသးဂ့ၤမးနီၤ, အဝဲရှဲပၠးဒၣ်နီၤ, တဲဒၣ်နကကိးက့ၤနဖိမုၣ်အီၤန့ၣ် နကမၢဟးတီဆါအီၤဒၣ်န့ၣ်နီၤ, ကန့ၢ်ဘၣ်လီၤစ့တစဲးတမှဲးလီၤမ့ၢ်နီၤ, ဒ်သိးဟးတီဆါအီၤဒၣ် စံသံစံသံနီၤ, ပှၤမ့ၢ်ဟဲကွၢ်ဒီး ပှၤတဲအီၤ ကၠၢတီ ပှၤအဲၣ်ဘၣ်ဒီး ပှၤကပှ့ၤတစဲးတမှဲးနီၤ, နာ်က့သ့ၣ် ဟးတီဆါအီၤလၢတၢ်ကိးကျါကန့ၣ်ဒီး တမ့ၢ်လၢအကကဲဘျုးလၢအကစၢ်ဂီၤက့ဘၣ်, တမ့ၢ်လၢန့ၢ်ဘၣ်စ့အအါက့ဘၣ်, ဒီးအဂၤတမံၤပှၤမ့ၢ်ဟဲဒိတၢ်ဂီၤလၢအီၣ် ဟဲဒိ TikTok မ့ၢ်ဂ့ၤ ဟဲဒိကၠီၣ်ညၣ်သ့ၣ်မ့ၢ် ပှၤကဟ့ၣ်လီၤအီၤလၢ ယဲၢ်ပီၢ်တမၢသ့ၣ်နီၤ, ခဲအံၤဒ်န့ၣ်နီၤ ခီဖျိလၢ အဝဲန့ၣ် ဆူလ့နီၤ တၢ်ပိာ်မုၣ်ဂၤအံၤန့ၣ် ကိးအိၣ်ဒီးကွၢ်ထွဲဝဲဒၣ်ဒ်န့ၣ်နီၤ, မ့ၢ်ဒိကၠီၣ်ညၣ်သ့ၣ်မတၤသ့ၣ် ပှၤဟ့ၣ်ဒံးကီးလၢအဝဲန့ၣ် 40000 50000 ဒ်န့ၣ်ဧါနီၤ, ဒီးအဝဲပာ်ဃာ်ဘၣ်ဒံးဝဲနီၤ, အဃိန့ၣ် ပၢ်တဂၤအံၤနီၤ ကလဲၣ်တသ့ၣ်ညါဘၣ်, ဒီးပှၤ interview ကဒီး video တခါ အဝဲတဲဒၣ်လၢအကဟံးအမါဒီး တဲဝဲဒၣ် အကဟံးအမါလၢအသီဂၤဒီးလီၤနီၤ, အမါသံမးန့ၣ်နီၤ အိၣ်ပှဲၤလါဒံးလီၤလၢကဟံးအမါလီၤနီၤ, လၢအမါအိၣ်ဒံးခါန့ၣ် တ့အဖိတဂၤတဂၤဝံၤအတဲဒၣ်လၢအယီၤဒ့ဆါနီၤ, ခဲအံၤန့ၣ် အမါသံတယံာ်ဒံးဘၣ်နီၤ, န့ၢ်ဘၣ်ကျိၣ်စ့လၢအဖိမုၣ်နီၤ မၤအီၣ်တၢ်အဃိမ့ၢ်နီၤ, အဝဲဒိးန့ၢ်ဘၣ်စ့ကန့ၣ်ဒီး အီၣ်ဘၣ်အီဘၣ်စဲးတမှဲဒီး ကမၤကဒီးအမါသီတဂၤလီၤနီၤ, ဒီးယဖးကွၢ်လၢ comment ပူၤနီၤ, ဒီးပှၤ comment ဒၣ်တဂၤတဲဒၣ်လၢ အထံၣ်ဘူးဝဲဒၣ်တၢ်ပိာ်မုၣ်ဂၤက့နီၤ, တဲဒၣ်တၢ်ဆဲးတၢ်ဃံမးဘျီန့ၣ်နီၤ, ပှၤဆဲးကျဲကန့ၣ်စ့ၢ်မ့ၢ်မ့ၢ်နီၤ, အဃိန့ၣ် ကတ့အါထီၣ်ဒီးဖိသ့ၣ်ညါတဲဒၣ်လၢ တၢ်ဟံးဝဲန့ၣ် တၢ်ကဟံးမါလၢတၢ်ဖိအဂီၢ်ဒီး ပှၤတဲဒၣ်လၢ လၢယဖိအဂီၢ်အဃိ ယတဟံးဖိဟံးဝၤလၢၤဘၣ်မ့ၢ်ဧါ, မ့မ့ၢ်ဒၣ်တၢ်ဒုးနီၤ သူၣ်ဆးသးတဖၣ်ဘၣ်နီၤ, တဲဒၣ်လၢတၢ်ကဟံးမါသီလၢတၢ်ဖိအဂီၢ်မ့ၢ်နီၤ, အဃိန့ၣ် မိၢ်ပၢ်တနီၤန့ၣ်ယါနီၤ အိၣ်ဖျဲၣ်လီၤဖိနာ်က့သ့ၣ်မ့ၢ်နီၤ, ဆိကမိၣ်ဝဲဒၣ်လၢအဖိန့ၣ် ကဲဒၣ်လီၤလၢပှၤလၢကမၤဒုးအီၣ်အီၤအဂီၢ်လီၤနီၤ. တၢ်လၢနဖိန့ၣ်ယါ တမ့ၢ်နအိၣ်ဖျဲၣ်လီၤလၢအကကဲနကုၢ်နပှၤဘၣ်နီၤ. ဘၣ်မနုၤဃိလဲၣ် အဝဲတဃုထၢနၤဘၣ်မ့ၢ်နီၤ, မ့ၢ်ဧါ. နအိၣ်ဖျဲၣ်လီၤအဝဲသ့ၣ်နီၤ, နကဘၣ်လုၢ်အီၣ်လုၢ်အီအဝဲသ့ၣ်, မ့ၢ်အဝဲသ့ၣ်န့ၣ် နကဘၣ်သိၣ်လိအတၢ်သ့ၣ်ညါနၢ်ပၢၢ်ဒီး မ့ၢ်ဒိၣ်ထီၣ်ဒီး တိစၢၤမၤစၢၤ အံးထွဲကွၢ်ထွဲက့ၤနၤဒ်မ့ၢ်မ့ၢ်နီၤ. နာ်က့ဖိသၣ်တဂၤအသးနံၣ်မးတပှဲၤဒံးဘၣ်နီၤ, မၢဟးတီဆါအီၤတခီသၣ်တကးဘၣ်, ကမၢကဒီး ဟးတီဆါအီၤစံသံနီၤ. ဘျီဒ်န့ၣ် အကက့ၤကိးက့ၤဒၣ်အဖိမုၣ်အါဒ်န့ၣ်နီၤ, ဆူလ့မ့ၢ်နီၤ, တၢ်ပိာ်မုၣ်လၢအကွၢ်ထွဲအဖိမုၣ်တဂၤတဲမ့ၢ်နီၤ, နမ့ၢ်က့ၤကိးအဖိမုၣ်ဒီး အဝဲန့ၣ် ကဟံးက့ၤဝဲဒၣ်ထူဂၤခဲလၢာ်မ့ၢ်နီၤ, ဒီး မ့ၢ်ဟံးက့ၤမးသးနီၤ, တဲဒၣ်လၢ ဒီးတဲလၢကဟံးက့ၤထူအခီၣ်ထံးအီၤန့ၣ် တဲဒၣ်လၢ ထူသ့ၣ်တဖၣ်န့ၣ် ပှ့ၤန့ၢ်လၢအဖိမုၣ်မၤစ့န့ၣ်နီၤ. မၤစ့န့ၣ်နာ်က့သ့ၣ် မ့ၢ်က့ၤတုၤလၢအပၢ်အီၤန့ၣ် ကမၤဒ်လဲၣ်နီၤ, အပၢ်ကမၤဒီးမါဖိသၣ်တဂၤနီၤ, ကတ့လီၤဝဲဒၣ်အဖိအဂၤပှဲၤဆံးလဲၣ်ဒီး တၢ်ပိာ်မုၣ်ဖိဝဲအံၤ ကဘၣ်ဟးတီဆါကဒီးတခီသၣ်လၢတၢ်ကိးကျါနီၤ, မဲာ်သူနါသူမ့ၢ်နီၤ. အဃိန့ၣ် အဝဲအိၣ်ဝဲဒၣ်ဒီး အိၣ်ဝဲဒၣ်ဒီးတၢ်ပိာ်မုၣ်တဂၤနီၤ, ဆူလ့တဂၤန့ၣ် ကွၢ်ထွဲအီၤန့ၣ် မူနီၤနီၤ. ဘျီဒ်န့ၣ် အတၢ်အဲၣ်ဘၣ်အီၤက့နီၤ, တၢ်သိၣ်လိသီလိအီၤ ခဲလၢာ်ခဲဆ့မ့ၢ်နီၤ, စူးဃာ်န့ၢ်အစ့သ့ၣ်မတၤ ဂ့ၤဒိၣ်ဒ်လၢအအိၣ်လၢအမိၢ်အပၢ်ခါနီၤ. ဒီးတၢ်ပိာ်ခွါလၢစံးသူးပျၢ်ကၠိတဲပျးအီၤန့ၣ် မ့ၢ်က့မ့ၢ်နီၤ, တဲဝဲဒၣ်လၢ နဖိမုၣ်မ့ၢ်အိၣ်လၢနအိၣ်န့ၣ် တမ့ၢ်လၢအလဲၤထီၣ်လဲၤထီသ့ဘၣ်မ့ၢ်နီၤ, လဲၤထီၣ်လဲၤထီတသ့ဘၣ်နီၤ. အဃိန့ၣ် ပကဲလၢမိၢ်ပၢ်န့ၣ်နီၤ, တဘျီတခီၣ်မိၢ်ပၢ်တနီၤန့ၣ် အသးတလီၤဂာ်မိၢ်ပၢ်ဘၣ်န့ၣ် အိၣ်ဒံးနီၤ, ကဖံးနီၤ, သးလီဆ့ၣ်နီၤအီၣ်ထဲ အဒံးအဖိမၤဒုးအီၣ်နီၤ. အဒံးအဖိမ့ၢ်အိၣ်လၢဒ်သိး အသးနံၣ်ပှၢ်ကန့ၣ် အမၤဒုးအီၣ်ဒီး ပတတဲဘၣ်မ့ၢ်နီၤ, အသးနံၣ်မးတပှဲၤဒံးဘၣ်နီၤ. အပာ်ကူၣ်အီၣ်လၢဝဲန့ၣ် ကမၤဒုးအီၣ်လၢလဲၤတဲဒၣ်လၢအဖိခွါရှဲန့ၣ် တမၤစၢၤတၢ်လၢဟံၣ်ပူၤဃီပူၤဘၣ်. တမၤစၢၤတၢ်လၢဟံၣ်ပူၤဃီပူၤ အဖိဒီဒူၣ်ညါဒီး နကစၢ်မၤသၢနီၤ မ့ၢ်ဧါ. တဲဒၣ်လၢအကဟံးမါဒီး ကမၢအတၢ်ကွၢ်စၢၤအဖိဒီး တဲဝဲဒၣ် အမါဆဲးသးဃံဃံကန့ၣ်ဒံးနီၤ, မ့ၢ်အကကွၢ်စၢၤအဖိတကွၢ်တသ့ၣ်ညါဘၣ်နီၤ. He has 10 kids. Oh my God. အဂၤ 10 ညါအီၤ, ကၢ်ဧၢနီၤ, ပှၤကၢၣ်သံဂၤတ့ဖိလဲၣ်လဲၣ်လီၤနီၤ, ပှၤကၢ်န့ၣ်မ့ၢ်န့ၣ် တဘၣ်မၢတ့ဖိလၢၤဘၣ်နီၤ, ကွၢ်တန့ၢ်နီတစဲးလၢၤနီၤ, ယဲပှၤပိာ်ခွါကၢၣ်သံမ့ၢ်တၢ်တဲနီတစဲးဘၣ်. If father worry, that's big deal, don't know where child go, we go နီၤ. နကွဲးဒၣ်ခါအံၤ တနၢ်ပၢၢ်အခီပညီဘၣ်နီၤ, နာ်က့ပှၤကွၢ်ထွဲန့ၣ် အဖိဂ့ၤဂ့ၤလီၤမ့ၢ်နီၤ, အဖိန့ၣ်ဘၣ်ယိၣ်ဒၣ်လၢမ့ၢ်အိၣ်ဒီးအပၢ်န့ၣ်မးန့ၣ် အတၢ်အိၣ်မူန့ၣ်တဂ့ၤဘၣ်နီၤ, အိၣ်ဒီးအပၢ်ခါန့ၣ်မ့ၢ် တထီၣ်ဘၣ်ကၠိက့ဘၣ်နီၤ, အနၢ်ဒံးပသံတၢ်မနုၤမးတအိၣ်က့ဘၣ်နီၤ, အမဲာ်သးသူဖံကွံာ်နီၤ, အဝဲန့ၣ်ဘၣ်ဟးတီဆါအီၣ် အဝဲန့ၣ်တခိးသၣ်ဒီနံၤဒီနံၤ ဘၣ်ကွၢ်ထွဲအမိၢ်အပၢ်နီၤ, ဆိကမိၣ်စးဝါနီၤ, အဃိသတးန့ၣ် အမ့ၢ်အိၣ်ဝဲဒၣ်ဒီးအဝဲန့ၣ် အမ့ၢ်အိၣ်ဝဲဒၣ်ဒီးအဝဲန့ၣ် ပှၤလၢအကွၢ်ထွဲအီၤခဲအံၤမ့ၢ်နီၤ, အတၢ်အိၣ်မူကလဲၤထီၣ်လဲၤထီ, အမၤဒုးအီၣ်လုၢ်ဒုးအီၣ်က့ၤ အဒီပုၢ်ဝဲၢ်သ့ၣ်ကသ့ဒိၣ်န့ၢ်ဒံးအလီၢ်ဒံးမ့ၢ်နီၤ. Remember, there's moon and earth, God made the sun, God. ဟီၣ်ခိၣ်ဒီးမူခိၣ်လီၤ ပိာ်မုၣ်ပိာ်ခွါနာ်က့သ့ၣ် အမ့ၢ်ကၢၣ်သံန့ၣ် သူအီၤတသ့ဘၣ်. မ့ၢ်ဧါ, ကဲမိၢ်ပၢ်နာ်က့သ့ၣ်န့ၣ်နီၤ, မိၢ်ပၢ်နာ်က့သ့ၣ် မိၢ်ပၢ်လၢ အတအိၣ်မူဒ်သိးမိၢ်ပၢ်န့ၣ် အိၣ်စ့ၢ်ကီးလီၤ မ့ၢ်ဧါ. Okay, ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်လၢ Pentagon တဝဲန့ၣ် အဝဲသ့ၣ်ဘိးဘၣ်ရၤလီၤဝဲဒၣ်လၢတနံၤညါအံၤတဝဲန့ၣ် Joe Biden တဝဲန့ၣ် ဃ့ထီၣ်ဝဲဒၣ် budget န့ၣ် ဃ့ထီၣ်ဝဲဒၣ်စ့လၢအဝဲန့ၣ်သုးနီၤ, သုးတၢ်လိၣ်အဂီၢ်န့ၣ်နီၤ, အါဒိၣ်န့ၢ်ဒံးဝဲဒၣ်အလီၢ်န့ၣ်လီၤနီၤ. ဒီးခဲအံၤန့ၣ် တရူးတဝဲန့ၣ် ဟါမၢ်ဃူမၤဖိဝဲဒၣ်ကယဲၢ်အမဲရကၤအဒုၣ်အဒါရှဲန့ၣ်နီၤ, လၢကထီဒါဝဲဒၣ်အမဲရကၤအဂီၢ်နီၤ. အဃိန့ၣ် တရူး Iran နီၤ, တရူး Iran ဘျီဒ်န့ၣ် Russia သ့ၣ်နီၤ, အဝဲသ့ၣ်တဖၣ်န့ၣ် ဂဲၤဆၢထၢၣ်ထီဒါဝဲဒၣ်အမဲရကၤဒီး ခဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Pentagon လၢအမ့ၢ်ဝဲဒၣ် အမဲရကၤသုးဝဲၤလီၢ်ခိၣ်သ့ၣ်တဝဲန့ၣ် လၢ Monday အနံၤတဝဲန့ၣ် တီထီၣ်ဝဲဒၣ်လၢ Congress လၢကဃ့ထီၣ်ဝဲဒၣ် စ့အကဘီ 842 နီၤ, 842 billion လၢခဲမုၢ်တနံၤ သုးတၢ်လိၣ်တၢ်လဲနီၤ, သုးတၢ်သူမ့ၢ်နီၤ, သုးအတၢ်သူတၢ်စွဲအဂီၢ်န့ၣ်လီၤနီၤ. ဒီးတဲဝဲဒၣ်လၢတရူးတဝဲန့ၣ်နီၤ, သူဝဲဒၣ်နီၤ, လၢသုးအဂီၢ်န့ၣ် သူဝဲဒၣ်စ့န့ၣ်နီၤ, 230 billion ညါနီၤ, အါဒိၣ်န့ၢ်ဒံးဝဲဒၣ်အပူၤကွံာ်တနံၤ, အဃိသတးန့ၣ် အမဲရကၤစ့ၢ်ကီးန့ၣ် ဒ်သိးအဝဲသ့ၣ်ကတၤတၢ်ဒီးတရူးအဂီၢ်န့ၣ် ဃ့အါထီၣ်စ့ၢ်ကီးဝဲဒၣ် Congress နီၤ, ဘျီၣ်ဒိၣ်လၢကဟ့ၣ်လီၤအါထီၣ်ဝဲဒၣ်စ့နီၤ, ခဲမုၢ်တနံၤတဝဲန့ၣ် အမဲရကၤသုးအတၢ်သူတၢ်စွဲတဝဲန့ၣ် ကထီၣ်ဘးဝဲဒၣ်လၢအကဘီ 800 ဘျဲၣ်ညါန့ၣ်လီၤ. တစှၤဘၣ်နီၤ, စ့သ့ၣ်တဖၣ်အံၤန့ၣ်နီၤ, အမဲရကၤတ့ညါတၢ်စုကဝဲၤသ့ၣ်အါမးနီၤ, ဒီးအဝဲသ့ၣ်ဆါလၢထံဒိၣ်ကီၢ်လဲၢ်မ့ၢ်နီၤ, ပှၤထံဖိကီၢ်ဖိန့ၣ် ဘၣ်ဟ့ၣ်တၢ်ခိတၢ်သွဲလဲၤလိာ်နီၤ, လၢအံၤန့ၣ် ဘ့ၣ်ကုအဝဲန့ၣ် ဆူၣ်လီၤထဲလဲၣ်လံနီၤ, မၤတပ့ၢ်လၢၤဘၣ်. အဝဲန့ၣ်တခါ ဒီး ဆူညါတခါန့ၣ် ကပာ်ဖျါထီၣ်ဝဲဒၣ်လၢ တၢ်အိၣ်သးလၢအမ့ၢ်ဝဲဒၣ် Russia ဒီး Ukraine ခဲအံၤန့ၣ်လီၤနီၤ. Russia ဒီး Ukraine ဒီးတၢ်ဒုးတၢ်ယၤဝဲအံၤန့ၣ် တဝံၤလၢၤနီတဘျီဘၣ်နီၤ, Putin တဝဲန့ၣ် တအဲၣ်ဒိးဟ့ၣ်ဃာ်ဘၣ်, ဒီး န့ၢ်ဘၣ်တၢ်မၤစၢၤလၢအဝဲန့ၣ် န့ၢ်ဘၣ်တၢ်မၤစၢၤလၢ ပကတဲတၢ်လဲၣ် ကီၢ်မုၢ်နုာ်မ့ၢ်နီၤ, ကျိချံပှာ်သးသ့ၣ်မတၤသ့ၣ်န့ၣ်နီၤ, ကီၢ်မုၢ်နုာ်ဆှၢလီၤန့ၢ်ဝဲဒၣ် Ukraine န့ၣ် တစှၤဘၣ်နီၤ. အဃိန့ၣ် ခဲခဲအံၤန့ၣ် လၢ Ukraine တဝဲန့ၣ် တၢ်ဒုးတၢ်ယၤတၢ်လီၢ်လၢတၢ်ဒုးတၢ်ယၤဆူၣ်အီၤဒ်န့ၣ် အမ့ၢ်ဝဲဒၣ်လၢ Ukraine ဝ့ၢ်နီၤ, လၢအအိၣ်ဝဲဒၣ်လၢမုၢ်ထီၣ်ဖဲန့ၣ်နီၤ, လၢအမံၤမ့ၢ်ဒၣ် Bakhmut တၢ်လီၢ်ဖဲန့ၣ်တဝဲ, ဒီး Bakhmut တၢ်လီၢ်န့ၣ် တမ့ၢ်ဝဲဒၣ်ဝ့ၢ်ခိၣ်သ့ၣ်တဖျၢၣ်လၢဒ်သိး Russia သးလီဝဲဘၣ်, နာ်က့သ့ၣ်ကဲဝဲဒၣ်လၢ အဝဲသ့ၣ်ဟဲထီၣ်န့ၢ်ဝဲဒၣ်တၢ်လီၢ်ခါန့ၣ် မ့ၢ်န့ၢ်ဘၣ်ဝဲအီၤဒ်န့ၣ် အဝဲကန့ၢ်ဘၣ်ဝဲဒၣ် အါထီၣ်ဝဲဒၣ်တၢ်လီၢ်တၢ်ကျဲလၢ အဝဲန့ၣ် Donetsk တၢ်လီၢ်ဖဲန့ၣ်လၢ Russia control ပာ်စၢၤဝဲဒၣ်တနီၤလံ. ဒီးတၢ်ဒုးတဝဲန့ၣ် ဆူၣ်ဝဲဒၣ်ဘၣ်မနုၤဃိလဲၣ်နီၤ, Russia တဝဲန့ၣ် အဲၣ်ဒိးမၤန့ၢ်ဝဲဒၣ်တၢ်လီၢ်ဝဲန့ၣ် ဒီး Ukraine ဒ်န့ၣ် ခီဆၢဝဲသ့ၣ်ဒီး အဝဲသ့ၣ်မၤဝဲဒၣ်တန့ၢ်ဘၣ်ဒီး Russia တဝဲန့ၣ် အပှၤသုးဖိသံၣ်ဖိသ့ၣ်သံအါလံအဃိန့ၣ် အဝဲသ့ၣ်န့ၣ် တအဲၣ်ဒိးဝဲဒၣ်လၢအမဲာ်ဆှးဘၣ်နီၤ, ဒ်သိးပှၤကန့ၢ်ဘၣ်ဖးလဲဘၣ်အဃိန့ၣ်နီၤ, အဝဲသ့ၣ်ကျဲးစၢးဒၣ်တပှၢ်ပှၢ်လၢကမၤန့ၢ်ဝဲဒၣ်တၢ်လီၢ်ဝဲန့ၣ်နီၤ. ဒီးတဲဝဲဒၣ်လၢနီၤ တဂၤန့ၣ်ဒ်ဝဲဒၣ်တနွံအတီၢ်ပူၤနီၤ, စးထီၣ်ဒၣ်လၢလါမၤရှး 6 သီနီၤ, လါမၤရှး 6 သီတုၤလၢတနံၤညါအံၤန့ၣ် လါမၤရှး 13 သီမ့ၢ်ဧါနီၤ, ခဲလၢာ်ပှဲၤသီလဲၣ်နီၤ. အဝဲန့ၣ် Ukraine တဝဲအသုးတဝဲန့ၣ် ခးသံဝဲဒၣ် Russia အသုးတဝဲန့ၣ် လၢ Bakhmut တၢ်လီၢ်ဖဲန့ၣ်န့ၣ် အိၣ်ဝဲဒၣ် 1100 ဘျဲၣ်ညါနီၤ, 1100 ဘျဲၣ်ညါန့ၣ်လီၤနီၤ. ဒီး မ့မ့ၢ်ဝဲဒၣ်လၢနီၤ တၢ်လီၢ်ခဲလၢာ်လၢ Russia အပူၤလၢ အဝဲန့ၣ် Ukraine, sorry, Ukraine အပူၤလၢ Russia ဟဲဒုးတၢ်အီၤန့ၣ်နီၤ, Russia အပှၤသုးဖိသံဝဲဒၣ်လၢတနွံအတီၢ်ပူၤလီၤန့ၣ်နီၤ, ထီၣ်ဘးဝဲဒၣ်လၢ 1500 ညါနီၤ, တနွံလီၤနီၤ, သံညါလၢအကထိညါနီၤ, အန့ၣ် Vladimir Putin တဝဲန့ၣ် အတခဲနီတစဲးဘၣ်နီၤ. အဃိသတးန့ၣ် ပှၤလၢအသးလီတၢ်စိကမီၤန့ၣ်ယါနီၤ, ပှၤမ့ၢ်ဘၣ်သံလၢအဝဲသ့ၣ်ကန့ၢ်ဘၣ်တၢ်စိကမီၤအဂီၢ် ပှၤမ့ၢ်ဘၣ်သံစံးအါစံးအါလဲၣ်န့ၣ် အဝဲသ့ၣ်တခဲဘၣ်နီၤ. အဃိန့ၣ် တနွံအတီၢ်ပူၤန့ၣ် သံဝဲဒၣ်တဘၢဘၢညါန့ၣ်လီၤနီၤ. ဒီးခဲအံၤန့ၣ် တဲဒၣ်လၢ snow သ့ၣ်တဖၣ် ဘှ့ၣ်သ့ၣ်တဖၣ်သ့ၣ်လီၤဝဲဒၣ်အါမးလၢတၢ်လီၢ်ဖဲန့ၣ်ဒၣ်ဝဲနီၤ, ဘျီဒ်န့ၣ် လီၤဂာ်ဝဲဒၣ်လၢခဲအံၤန့ၣ် လီၤဂာ်ဝဲဒၣ်လၢ Russia တပၤန့ၣ် ဘၣ်ဒိဘၣ်ထံးအါနီၤ. Russia တပၤန့ၣ် လၢ Bakhmut တၢ်လီၢ်ဖဲန့ၣ်န့ၣ် အပှၤသုးဖိဘၣ်ဒိဝဲဒၣ်အဂၤ 6000 ညါ, 6000 ညါနီၤ. အဃိသတးန့ၣ် လဲၤထီၣ်ဝဲဒၣ်ဒီကလးညါယဲနီၤ, သံဝဲဒၣ် 1000 ဘျဲၣ် ဘၣ်ဒိညါ 6000, အဃိသတးန့ၣ်နီၤ ကဲဝဲဒၣ်လၢအဝဲသ့ၣ်ကစဲးဒုးတၢ်အဂီၢ်န့ၣ် လီၤဂာ်ဝဲဒၣ်လၢအဂံၢ်စၢ်တစဲးဒီး ခဲအံၤန့ၣ် လၢ snow လီၤဝဲဒၣ်န့ၣ် Ukraine အသုးသ့ၣ်တဖၣ်န့ၣ် အဝဲသ့ၣ်အိၣ်ခိးဒၣ်လၢ trench နီၤ, ဒ်သိးပှၤခူၣ်ဝဲဒၣ်တၢ်ကျိၤသုကိးဝဲဒၣ်ဒ်လဲၣ်နီၤ, ဒ်သိးပှၤခိးဝဲဒၣ်က့အိၣ်လၢအဝဲန့ၣ် ဟီၣ်ခိၣ်ဆူကန့ၣ်သ့ၣ်မ့ၢ်နီၤ, အဝဲသ့ၣ်အိၣ်ခိးဒၣ်ဖဲန့ၣ် ဒီးဘှ့ၣ်သ့ၣ်တဖၣ်သ့ၣ်လီၤဝဲဒၣ်နီၤ, တၢ်ဘှ့ၣ်တၢ်ဘှီဘၣ်ဆၣ်ဒီး အဝဲသ့ၣ်တဖၣ်နီၤ အသူၣ်ပိၢ်သးဝးဝဲဒၣ်နီၤ, ကျိကပိၢ်ထီၣ်ဆံးလဲၣ် တၢ်ကသီၣ်ထီၣ်ဆံးလဲၣ် တၢ်ကလုၢ်ကလီၤဝဲဒၣ်လၢနီၤ, တၢ်ကစးထီၣ်ခးလိာ်သးဆံးလဲၣ်နီၤ, အဃိသတးန့ၣ် လီၤဂာ်ဝဲဒၣ်လၢ စီၤထံကွၢ်လိာ်သးခံကပၤလၢာ်နီၤ, အဝဲအံၤန့ၣ်မ့ၢ်ဝဲဒၣ် Russia ဒီး Ukraine တၢ်ဒုးဒီး ပနၢ်ဟူဘၣ်စ့ၢ်ကီးဝဲဒၣ်လၢ Xi Jinping တဝဲ ဒီး အဝဲန့ၣ် Russia ကီၢ်ခိၣ် Vladimir Putin တဝဲန့ၣ် အဝဲသ့ၣ်ကမၤဒၣ်တၢ်ထံၣ်လိာ်သး ဒီးလီၤဂာ်ဝဲဒၣ်လၢ Russia ကီၢ်ခိၣ်တဝဲန့ၣ် ကလဲၤဟးဝဲဒၣ်လၢတရူးကီၢ်ကလဲၤထံၣ်လိာ်သးဒီး Xi Jinping ဒီးနဘၣ်သ့ၣ်ညါလီၤနီၤ, အဝဲသ့ၣ်ကထံၣ်လိာ်သး ဒီးကတဲသကိးဝဲဒၣ်လၢကမၤနၢၤဝဲဒၣ်အမဲရကၤဒ်လဲၣ်နီၤ, ဒ်သိးအစိကမီၤကဒိၣ်ထီၣ်ဝဲဒၣ်အဂီၢ်နီၤ, အဝဲန့ၣ်နီၤ မ့ၢ်ဝဲဒၣ် တရူး Russia နီၤ, တရူး Russia ဒီးအမဲရကၤနီၤ ဃုာ်ဝဲဒၣ်ဒီး Ukraine နီၤ တၢ်သဘံၣ်သဘုၣ်သ့ၣ်တဖၣ်န့ၣ်လီၤ. ဒီးတၢ်ဂၤတမံၤလၢကပာ်ဖျါထီၣ်န့ၢ်သုန့ၣ် ခဲအံၤန့ၣ်လၢအမဲရကၤပူၤဒၣ်ဝဲန့ၣ် hate crime နီၤ, hate crime စံးတၢ်န့ၣ်မ့ၢ်မနုၤလဲၣ်, hate crime န့ၣ်ကဲဒၣ်တၢ်မူတၢ်ရါလၢ ဘၣ်တၢ်မၤဝဲဒၣ်လၢတၢ်သးဟ့အဃိနီၤ, ခီဖျိလၢအသးဟ့ပှၤတဂၤန့ၣ် ပှၤလၢအဘူၣ်တၢ်ဘါတၢ်တခါန့ၣ်အဃိ, ခီဖျိလၢအသးဟ့ပှၤတကလုာ်န့ၣ်အဃိဧါနီၤ, ဒ်န့ၣ်အဃိန့ၣ်နီၤ ပှၤမၤဝဲဒၣ်တၢ်မူတၢ်ရါနီၤ, ပှၤမၤကမၣ်တၢ်နီၤ, ဒ်န့ၣ်န့ၣ် အိၣ်ဝဲဒၣ်အါထီၣ်ဝဲဒၣ်ဒိၣ်မးန့ၣ်လီၤနီၤ. ဒီး FBI ပာ်ဖျါထီၣ်ဝဲဒၣ်နီၤ လၢ 2021 အပူၤန့ၣ် hate crime နီၤ, တၢ်ကဲထီၣ်ဝဲဒၣ်လၢ hate crime န့ၣ် ခီဖျိလၢတၢ်သးဟ့အဃိန့ၣ် ပှၤအ့ၣ်လိာ်သးမ့ၢ်ဂ့ၤ, မၤဒၢၣ်လိာ်သးမ့ၢ်ဂ့ၤ, တီၢ်သံလိာ်သး, ခးသံလိာ်သး, မၤဘၣ်ဒိလိာ်သးမ့ၢ်ဂ့ၤန့ၣ်နီၤ, တၢ်မူန့ၣ်အိၣ်ဝဲဒၣ်နီၤ 10,000 ဘျဲၣ်ညါန့ၣ်လီၤနီၤ. ဒီးလၢ 2020 အပူၤန့ၣ်နီၤ ထီၣ်ဝဲဒၣ်တုၤဒၣ်လၢ ထီၣ်ဝဲဒၣ်နီၤ အါထီၣ်ဝဲဒၣ် 8000 ဘျဲၣ်ညါန့ၣ်လီၤနီၤ. ဒီး ကီၢ်အမဲရကၤဝဲအံၤန့ၣ်နီၤ ပှၤအိၣ်ဝဲဒၣ်ကလုာ်လုာ်မျိုးမျိုးနီၤ, တၢ်ဘူၣ်တၢ်ဘါအီၤဒီးအကလုာ်ကလုာ်နီၤ, တၢ်စူၢ်တၢ်နာ်အီၤဒီးအကလုာ်ကလုာ်နီၤ, ကလုာ်ဒူၣ်အီၤဒီးဟဲလၢ ထံကီၢ်လၢဟီၣ်ခိၣ်ကိးဘ့ၣ်နီၤ, ဒီးလီၤဆီဒၣ်တၢ်ပှၤအမဲရကၤဖိသ့ၣ်တဖၣ်နီၤ တၢ်ဃူတၢ်ဖိးတအိၣ်ဘၣ်နီၤ. ပဝဲလၢပဟဲလၢထံဂုၤကီၢ်ဂၤသ့ၣ်တဖၣ်လၢပဟဲအိၣ်လၢအမဲရကၤန့ၣ်နီၤ အါတက့ၢ်နီၤ ပှၤလၢအကဲ immigrant နီၤ စံးတၢ်န့ၣ် ဒ်သိးပဝဲသ့ၣ်တဖၣ်န့ၣ် ပဟဲတုၤလၢအမဲရကၤန့ၣ် ပတၢ်ပညိၣ်မ့ၢ်ဒ်လဲၣ် ကသူၣ်ထီၣ်တၢ်အိၣ်မူမ့ၢ်ဧါနီၤ. အဃိသတးန့ၣ် မၤတၢ်ဆူၣ်ဆူၣ်လီၤ မၤတၢ်ဆူၣ်ဆူၣ်လီၤ ပှ့ၤကါသီ ပှ့ၤဟံၣ်သီမ့ၢ်ဧါ, ဆှၢဖိလၢကၠိနီၤ ဖျိထီၣ်ကၠိကီၢ်သ့ၣ်ဒ်န့ၣ် ဘၣ်ဆၣ်ဒီးနီၤ နမ့ၢ်ကွၢ်ဒၣ်လၢပှၤအမဲရကၤဖိသ့ၣ်တဖၣ်လၢအအိၣ်ဝဲဒၣ် အိၣ်ဖျဲၣ်လီၤဖဲအံၤနီၤ ပှၤအမဲရကၤဖိကလၤဝါသ့ၣ်ကပလံၤသ့ၣ်န့ၣ်နီၤ ယတူၢ်ဘၣ်လၢတဘျီတခီၣ်အဝဲသ့ၣ်န့ၣ်နီၤ တသ့ၣ်ညါလၢၤဝဲဒၣ်တၢ်အိၣ်မူအလၢာ်ပှ့ၤဘၣ်. ခီဖျိအဝဲသ့ၣ်အတၢ်အိၣ်မူန့ၣ်နီၤ တၢ်ဘီၣ်တၢ်ညီအါတလၢနီၤ အဃိသတးန့ၣ်နီၤ ဘၣ်ဃုတၢ်အ့ၣ်လိာ်လၢတၢ်သးဟ့အဃိနီၤ ဒီးဒ်သိးနမ့ၢ်ဝဲဒၣ်လၢ New York သ့ၣ်ဒီး တၢ်လီၢ်တၢ်ကျဲတနီၤလၢပှၤသူဖံးဖိအါန့ၣ်နီၤ တၢ်မူတၢ်ရၤကဲထီၣ်ဝဲဒၣ်အါမးလၢအဝဲသ့ၣ်မၤဒၢးဒၣ်ပှၤ Asia နီၤ. ဒီးကလၤဝါအကျါန့ၣ် ကဲထီၣ်အိၣ်တနီၤနာ်က့စှၤလီၤ. နာ်က့အါတက့ၢ်နမ့ၢ်ကွၢ်ဒၣ် hate crime လၢ ဘၣ်ဃးဝဲဒၣ်လၢပှၤမၤဒၢးဒၣ်ပှၤ Asia ဖိန့ၣ်နီၤ အါတက့ၢ်ကဲဒၣ်ပှၤသူဖံးသ့ၣ်တဖၣ်မ့ၢ်နီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ်အီၤဒ်န့ၣ် အဝဲသ့ၣ်အကစၢ်န့ၣ် ကိးပသူထီၣ်ဝဲဒၣ်လၢအဝဲန့ၣ် ကလၤဝါသ့ၣ်န့ၣ် racist နီၤ, မ့ၢ်ပှၤလၢအကွၢ်တလီၤဝဲသ့ၣ် ခီဖျိလၢအညၣ်သူဃိ ကမ့ၢ်ဒၣ်ကယဲၢ်တနီၤ. ဘၣ်ဆၣ်ဒီးနမ့ၢ်ကွၢ်ပှၤသူဖံးဖိသ့ၣ်တဖၣ်န့ၣ် racist ဒိၣ်မးနီၤ, ကွၢ်တလီၤဝဲဒၣ်ပှၤ Asia ဖိနီၤ, ဒ်န့ၣ်အသိးပှၤ Spanish သ့ၣ်ကီးဒ်န့ၣ်လီၤနီၤ, ကွၢ်တလီၤပှၤ Asia ဖိအဃိန့ၣ်နီၤ, ပလီၢ်သုသး သုဒံၣ်သုဖိမ့ၢ်လဲၤထီၣ်ကၠိနီၤ, အိၣ်ဒီး Spanish သ့ၣ် အိၣ်ဒီးအဝဲန့ၣ် ကပလံၣ်သ့ၣ်န့ၣ်နီၤ, ပလီၢ်သုသးလၢသုဖိတဝဲန့ၣ်နီၤ, ပှၤက target အီၤလၢ hate crime ဒ်န့ၣ်နီၤ, အကဲထီၣ်ဝဲဒၣ်သ့နီၤ, ဒီးအကဲထီၣ်ဝဲဒၣ်အိၣ်နီၤ, ဒီးပှၤသ့ၣ်တဖၣ်န့ၣ်နီၤ အီဝဲဒၣ်နီၤ, ပှၤလၢအမၤတၢ်ဒ်န့ၣ်သ့ၣ်တဖၣ်မ့ၢ်နီၤ, တမ့ၢ်လၢယတဲပှၤသူဖံးကိးဂၤဒဲးဘၣ်, ပှၤမၤဒ်န့ၣ်တဖၣ်န့ၣ် အီဝဲဒၣ်ဒိၣ်မးနီၤ, တုၤဒၣ်လဲာ်လၢ ပှၤတနီၤနီၤဘၣ်ဒိဘၣ်ထံးဒီးသံဝဲဒၣ်အိၣ်ဝဲဒၣ်န့ၣ်လီၤနီၤ. အဃိန့ၣ် မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်ဝဲဒၣ်သုန့ၣ်လီၤ. Okay, ပကကွၢ်ဝဲဒၣ်စဲးဖိနီၤ, ဟဲဆၢခုအိၣ်ဆူၣ်အိၣ်ချ့ဧါ. She's very smart, Tara. Don't go back to your dad. I know နီၤ, အဝဲန့ၣ် ဖိသၣ်မုၣ်ဂၤန့ၣ် အ smart မ့ၢ်နီၤ, အဝဲအနၢ်လိၤဘျီဒ်အအဲၣ်အဟံၣ်ဖိဃီဖိလီၤနီၤ, အအဲၣ်အပၢ်လီၤမ့ၢ်နီၤ, အအဲၣ်အဟံၣ်ဖိဃီဖိ အအဲၣ်အမိၢ်အပၢ်လီၤနာ်က့ အမ့ၢ်က့ၤအိၣ်ဒီးအပၢ်ဒ်န့ၣ်နီၤ, အတၢ်အိၣ်မူန့ၣ် အပတီၢ်န့ၣ် ကအိၣ်ဒၣ်လီၤလၢဟးတီဆါအီၣ်တၢ်ပတီၢ်လီၤနီၤ. အအိၣ်လၢပှၤအိၣ်မးန့ၣ်နီၤ, ပှၤကွၢ်ထွဲစၢၤန့ၢ်ဝဲဒၣ်နီၤ, အတၢ်အိၣ်မူဂ့ၤဂ့ၤဘၣ်ဘၣ်နီၤ, လ့ၤဘၣ်ဖဲထူနီၤ, လၢအပူၤကွံာ်န့ၣ် ဟးဆါအီၣ်ဒၣ်လၢကျဲပာ်မ့ၢ်သူနၢ်သူခီၣ်ဖံးမးတဒိဘၣ်ဘၣ်နီၤ, ခဲအံၤဒ်န့ၣ် အိၣ်ဘၣ်ညါဂ့ၤဘၣ်ဘၣ်, လဲၤဟးဘၣ်လၢပီၣ်လဲၣ်နံၤ, လဲၤဟးဘၣ်လၢ zoo ထီၣ်ဘးကၠိ, မၤလိဘၣ်တၢ်နီၤ, ဂ့ၤဖးဒိၣ်ညါမ့ၢ်နီၤ. အဃိသတးန့ၣ် ယဲယမ့ၢ်ကဲဝဲဒၣ်မိၢ်ပၢ်တဂၤနီၤ, ယတၢ်အိၣ်မူတၢ်ကီတၢ်ခဲမ့ၢ်အိၣ်ဒီး ပှၤမ့ၢ်သူၣ်အိၣ်သးအိၣ်ကွၢ်ထွဲဖိကန့ၣ်ဒီး နဘၣ်ပျဲနဖိလဲၤအိၣ်ဒီးပှၤဂၤအိၣ်ဒီး နသးဘၣ်ဒိလီၤမ့ၢ်ဧါ, သးဘၣ်ဒိဘၣ်ဆၣ်ဒီး ပကတူၢ်မ့ၢ်ဧါ, ပဖိကဂ့ၤအဂီၢ်န့ၣ်မ့ၢ် ပတူၢ်ဆါဝဲ ပကစၢ်တၢ်တူၢ်ဘၣ်ဒီး ပပာ်ခူသူၣ်ကဲလီၤမ့ၢ်နီၤ. အဃိန့ၣ် Karen Dream, hello, ဆၢခုထူ အိၣ်ဆူၣ်အိၣ်ချ့ဧါ, အိၣ်ဆူၣ်အိၣ်ချ့ဧါ. Okay ဒီးတၢ်လၢအဂုၤအဂၤသ့ၣ်တဖၣ်အိၣ်ဒံး အိၣ်ဒံးမတၤဒ်လဲၣ်နီၤ, မ့ၢ်တအိၣ်လၢၤဘၣ်န့ၣ်န့ၣ် တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤန့ၣ်လီၤနီၤ. တၢ်ဘျုးကိးဂၤဒဲးနီၤ, နၤလၢအဂ့ၤကိးဂၤဒဲး ထံၣ်လိာ်သးလၢခဲမုၢ်ဆ့ၣ်ကဒီးနီၤ, ဟ့ၣ် thumbs up ကွဲးလီၤသု comment ဒီး subscribe စ့ၢ်ကီးဝဲဒၣ်လၢ YouTube channel ဖီလာ်န့ၣ်တက့ၢ်. ဒီးတၢ်ဂ့ၢ်လၢသုအဲၣ်ဒိးသ့ၣ်ညါလီၤဆီမ့ၢ်န့ၣ် ကွဲးလီၤလၢ comment ဖီလာ်နီၤ. အဝဲန့ၣ် YouTube channel, Facebook blog ဝဲအံၤန့ၣ်နီၤ, ယပာ်ဖျါထီၣ်တၢ်ကစီၣ်, ယပာ်ဖျါထီၣ်တၢ်လၢအကဲ knowledge နီၤ, တၢ်လၢကကဲဘျုးကဲဖှိၣ်လၢသုဂီၢ်န့ၣ် ကပာ်ဖျါထီၣ်ခဲလၢာ်အဃိသတးန့ၣ်, တၢ်ဘျုးနီၤ, ထံၣ်လိာ်သးခဲမုၢ်ဆ့ၣ်, bye bye, bye bye, good night.